နယပကဒိတၢ်ဂီၤတပျၢ်နီၤ, နီၤဖံ, ဖံဧၢ, ပကဒိတၢ်ဂီၤတပျၢ်နီၤ, နယ ပလ့ဆ့လ့ပ့ကွ့ ဆ့လ့ပ့လ့, ယီၢ်ဖံယီၢ်, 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 ကဝါဃးကိးယါလဲၣ်, ကဝါဃးကိးယါလဲၣ်, ဟဲက့ၤ ဟဲက့ၤ ဟဲက့ၤ, ဟဲက့ၤလီၤ, ဟဲက့ၤလီၤ, ကလီၤ, ကလီၤတဲာ်, နခီၣ်ဖံးအိၣ်ဖဲလဲၣ်, နကယီၢ်ဘၣ်ပှၤခိၣ်သၣ်ဃံဂီၢ်, နကယီၢ်ဘၣ်ပှၤခိၣ်ပတဲနၤ, ကဝါဃးကိးယါလဲၣ်, ကဝါဃးကိးတမံၤဒီး, နခီၣ်ဖံးမး နခီၣ်ဖံး, ဘၣ်လီၤဒီး, ကဝါဃးကိးယါလဲၣ်, န့ၣ်ဒီးလၢ, ယခီၣ်ဖံး ယဲယခီၣ်ဖံးအါအါအိၣ်လံဒီး, တမ့ၢ်ဘၣ် ယခီၣ်ဖံး, အဝဲဒၣ်တမ့ၢ်နခီၣ်ဖံး, အဝဲဂုာ်ဒီးခီၣ်အါအါ, က့ၤလၢမိၢ်မိၢ် က့ၤလၢ လဲၣ် နမ့ၢ်အိၣ်ကပီၤဧါ, ကပီၤဧါ, ကပီၤလံဒီး, နက့ၤဒၣ်ကလဲၣ် နအိၣ်ဘှံးနအီၣ်မ့ၤအီထံလၢယၤ, ကလဲၣ်နတရူးပစုလၢလဲၣ်, ဘၣ်လီၤ နတအီၣ်ဘၣ်မ့ၤဘၣ်န့ၣ်, တမံဘၣ်သ့ၣ် ပဟဲဘါယွၤခါနမံဃဲဃဲန့ၣ်, နမံဃဲတကရဲၣ်ဖိန့ၣ်လီၤ, ကဝါဃးကိးလံ တၢ်ဘျုး ယဆိၣ်ဂ့ၤနီၤ အိၣ်ဆူၣ်အိၣ်ချ့နီၤ ချ့ချ့ တၢ်ဘျုးဖးဒိၣ်ဒီး အဲၣ်ဖးဒိၣ်ဒီး တၢ်ဘျုးဖံ တၢ်ဘျုး.